ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပကမၤလိဝဲဒၣ်ခံတီၤအလံာ်ကညီန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤန့ၣ် ပကမၤလိဝဲဒၣ် ပတၢ်မၤလိခံဖးဒိၣ်လၢအမ့ၢ်ဝဲဒၣ် ယဲၢ်ဖီၣ်ခံနီၤ အတၢ်ဂဲၤလိအတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. တၢ်ဂဲၤလိတၢတၢန့ၣ်မ့ၢ်ဝဲဒၣ် ပကဘၣ်တိၢ်လီၤဝဲဒၣ်ပနိဘျၢလၢ ဂီၢ်သရဲဒီးတၢ်ဂီၤလၢအဘၣ်လိာ်သးန့ၣ်တက့ၢ်နီၤ. ပဟ့ၣ်သုအဒိတဖျၢၣ်လံနီၤ, ပနွဲၢ်သၣ်နီၤ, ပတိၢ်လီၤဝဲဒၣ်လၢတၢ်ဂီၤလၢပနွဲၢ်သၣ်န့ၣ်လီၤ. အဃိန့ၣ် လၢအအိၣ်တ့ၢ်သ့ၣ်တဖၣ်အံၤန့ၣ် သုကဘၣ်မၤပှဲၤက့ၤအီၤန့ၣ်လီၤ. ဒီးခဲခဲန့ၣ် တၢ်ဂဲၤလိခံခါတခါန့ၣ် ပကဘၣ်ဖးကဒီး အဝဲဒၣ် ပကဘၣ်ဖးဒီးကဝီၤဝဲဒၣ်ဂီၢ်သရဲလၢအပၣ်ဃုာ်ဒီး လံာ်မဲာ် လံာ်မိၢ်ပှၢ်အခၢၣ်စးလၢအမ့ၢ်ဝဲဒၣ်ဝးတက့ၢ်နီၤ. လၢလံာ်မိၢ်ပှၢ်ပမ့ၢ်ထံၣ်ဝဲဒၣ်လၢ လံာ်မဲာ်ဖျၢၣ်လၢပမ့ၢ်ထံၣ်မ့ၢ်အိၣ်ဒီးဝးန့ၣ် ပကဘၣ်ကဝီၤဃာ်အီၤန့ၣ်လီၤ. အဝဲအံၤန့ၣ်မ့ၢ်ဒၣ်တၢ်ဂဲၤလိခံခါတခါန့ၣ်လီၤ. ဒီးပတၢ်ဂဲၤလိသၢခါတခါန့ၣ် ပကဘၣ်ကွဲးလီၤက့ၤဂီၢ်သရဲတဖၣ်အံၤလၢ ပနိဘျၢလွံၢ်ဘိအပူၤန့ၣ်တက့ၢ်နီၤ. ပဟ့ၣ်လီၤသုနီၤ ဂီၢ်သရဲအဖျၢၣ်သ့ၣ်တဖၣ် ဒီးခဲခဲန့ၣ် ပကွဲးန့ၢ်သုလၢပနိဘျၢလွံၢ်ဘိအပူၤန့ၣ် သကွံလွံၢ်ဖူနီၤ, ဒီးလံာ်မဲာ်ဖျၢၣ်လီၤတ့ၢ်သ့ၣ်တဖၣ်န့ၣ် သုဘၣ်က့ၤကွဲးပှဲၤဝဲဒၣ်လၢ ပနိဘျၢလွံၢ်ဘိအပူၤန့ၣ်လီၤ. ဒီးပတၢ်ဂဲၤလိလွံၢ်ခါတခါန့ၣ် ပကဘၣ်ကွဲးလီၤဝဲဒၣ်ဂီၢ်သရဲလၢအဘၣ်လိာ်အသးဒီးတၢ်ဂီၤသ့ၣ်တဖၣ်အံၤန့ၣ်တက့ၢ်နီၤ. ပဟ့ၣ်သုတၢ်ဂီၤနီၤ လၢဖဲလၢ်န့ၣ် သုကဘၣ်က့ၤပၢလီၤက့ၤဝဲဒၣ်ပလံာ်ဂီၢ်သရဲသ့ၣ်တဖၣ်အံၤန့ၣ်လီၤ. ဒီးပကလဲၤဆူမဲာ်ညါဒီးပတၢ်ဂဲၤလိယဲၢ်ခါတခါန့ၣ် ပကဘၣ်ကွၢ်တၢ်ဂီၤဒီး ပကဘၣ်ကွဲးလီၤလၢကျိၤပှဲၤဖုၣ်ဖုၣ်ဖိလၢ တၢ်ဟ့ၣ်လီၤပာ်အီၤသ့ၣ်တဖၣ်လၢအဘၣ်လိာ်သးဒီးပတၢ်ဂီၤသ့ၣ်တဖၣ်အံၤန့ၣ်တက့ၢ်နီၤ. ပကျိၤပှဲၤဖုၣ်ဖုၣ်ဖိသ့ၣ်တဖၣ်န့ၣ် ပဟ့ၣ်လီၤပာ်သုလံ, ဒီးလၢအဖဲလၢ်န့ၣ်မ့ၢ်ဝဲဒၣ်တၢ်ဂီၤသ့ၣ်တဖၣ်, ဒီးလၢတၢ်ဂီၤကပၤလၢပနိဘျၢလိၤန့ၣ် သုကဘၣ်ဟဲက့ၤပၢလီၤက့ၤဝဲဒၣ် ပလံာ်ကျိၤပှဲၤဖိသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂဲၤလိယဲၢ်ခါတခါန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကမၤလိဒီး မၤပှဲၤက့ၤဝဲဒၣ် အဝဲဒၣ် မၤပှဲၤက့ၤဝဲဒၣ်ကျိၤပှဲၤသ့ၣ်တဖၣ်အံၤဒီး အဝဲဒၣ်လံာ်မဲာ်ဖျၢၣ်သ့ၣ်တဖၣ်အံၤန့ၣ်တက့ၢ်. သုမၤအီၤမ့ၢ်တဘၣ်ဘၣ်န့ၣ် က့ၤကွၢ်ကဒါက့ၤတၢ်မၤလိလၢအပူၤကွံာ်သ့ၣ်တဖၣ်ဒီး သုဟဲက့ၤမၤပှဲၤလီၤက့ၤဝဲဒၣ်သ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤနီၤ, သုမ့ၢ်ထံၣ်ဝဲဒၣ်လၢပတၢ်မၤလိသ့ၣ်တဖၣ်အံၤဒီးပတၢ်ဂီၤမူဖိသ့ၣ်တဖၣ်အံၤကဲဘျုးန့ၣ် သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဟ့ၣ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢကသးအိၣ်ဒီးမၤလိဝဲဒၣ်အကျိာ်သ့ၣ်တဖၣ်အံၤအါအါန့ၣ်တက့ၢ်နီၤ. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. ဒီးပကထံၣ်လိာ်ဒီးပသးဆူမဲာ်ညါကဒီးပတၢ်မၤလိအဆဲးလၢအအိၣ်တ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. တၢ်ဘျုး.